ကွၢ်တကိးသ့ၣ်ဧၢ နကွၢ်အံၤ ဂုၢ်ဘိဘျိတဒၢးပူၤ, လၢလၢလၢ နကွၢ်န့ၣ်, နကွၢ်အံၤ, ဝ့ၢ်ဝ့ၢ် စီၤနိအိၣ်မ့ၢ်ယံၤသု, ဝ့ၢ်ဝ့ၢ် မၤတကဲ, ဝ့ၢ်ဖီၣ်ဝဲဒၣ်န့ၣ်, ဝ့ၢ်ဝ့ၢ်ဝ့ၢ်, ဝ့ၢ်, ယဖုယဲဒ်ဝဲလီၤဘျ့ဒ်ဝဲလဲၣ် ကၠီဃံ, ဝ့ၢ်, ဝ့ၢ်ဒီး, ဝ့ၢ်, အမၤကန့ၣ်ဃဲ ယဘ့ၣ်ဃဲးဒိၣ်မး, အီၤ, ဟါ, မ့ၢ်အီၤ, ဖုဖးအံၤကသံၣ်, နကွၢ်ဂုၢ်ဘိ, ဘၣ်လဲၣ်ဒၣ်, မၤကျီၢ်အကထၢ, ပှၤဝဲမၤအါသ့ ယကွၢ်ပှၤဝဲ, ပဂုၢ်တဘိလီၤပျံၤဒိၣ်မးကွၢ်ယဲ, တၢ်တဘိကိးဒၣ်ဃီတယၤအံၤ, ဂုၢ်လီၤဃီ,